လၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တဂီၤညါအံၤ ဟံးန့ၢ်တၢ်ကစီၣ်လၢ AAC Asia News အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးဝဲဘၣ်ဃးဒီး ပှၤယိၤသုးဒီးယိၤပၢၤကီၢ်သ့ၣ်တဖၣ် လဲၤဖီၣ်ဝဲဒၣ် ပှၤကီၢ်ပယီၤခံဂၤ ပၣ်ဃုာ်ဒီးကျိသ့ၣ်တဖၣ်ဒီးတၢ်အချံသ့ၣ်တဖၣ်တနီၤန့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီတဲဝဲဒၣ် ทหารราชธรรมนูญกองกำลังนเรศวร ตำรวจแม่สอดปกครอง จับสองชาวเมียนมา พบอาวุธปืน ระเบิดมือ เครื่องกระสุน จำนวนหลายรายการ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢယိၤသုးဖါကံၣ်သ့ၣ်တဖၣ် ပၣ်ဃုာ်ဒီးမဲဆီး ပၢၤကီၢ်မဲဆီး ပၣ်ဃုာ်ဒီးပၢပြး လဲၤဖီၣ်ဝဲဒၣ်ကီၢ်ပယီၤခံဂၤ ပၣ်ဃုာ်ဒီးကျိ ပၣ်ဃုာ်ဒီးစုမ့ၣ်ပိၢ် ပၣ်ဃုာ်ဒီးအဝဲဒၣ်ကျိချံ တဘျုးခါန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ မဲဆီးပၢၤကီၢ်ခိၣ် พันตำรวจเอก รางดาวดึง အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ် လၢယိၤသုးဖါကံၣ် เฉพาะกิจราชธรรมนูญ ဝံၤဘျီန့ၣ်ဒီး ပၣ်ဃုာ်ဒီးပှၤဘၣ်မူဘၣ်ဒါဖဲန့ၣ်န့ၣ် တဘျုးဖုညါ လၢဝ့ၢ်မဲဆီးပူၤကိးဝဲ ชุดสืบสวน สายตรวจ သ့ၣ်တဖၣ် ပၣ်ဃုာ်ဒီးပၢပြး အသုဝဲသ့ၣ်တဖၣ်န့ၣ်ဒီး တဲဝဲပာ်ဖှိၣ်ထီၣ်လိာ်ဝဲဒၣ်အသး ယဆိကမိၣ်သးလၢအသုဝဲကသ့ၣ်ညါ ပှၤဒၢးတဖျၢၣ်အံၤအတၢ်အိၣ်သးလံ အဃိသတးဒီးန့ၣ်ဒီး ကွဲးလီၤဝဲဒၣ်အသးတဘျုးဒူၣ်တဘျုးဖုညါ လဲၤနုာ်လီၤဃိဝဲဒၣ်ပှၤဟံၣ်လၢအနီၣ်ဂံၢ်တအိၣ်ဘၣ်တဖျၢၣ် လၢတၢ်လီၢ်တတီၤကိးဝဲဒၣ် ชุมชนร่วมแรง လၢဝ့ၢ်မဲဆီးအပူၤဆွံလီၤ တဲဝဲဒၣ် ร่วมแรง န့ၣ်လၢကဲဝဲဒၣ်ကျဲဖိတဘိမး တမ့ၢ်လၢကျဲ တမ့ၢ်လၢ road ဘၣ် ကဲဝဲဒၣ်လၢ ซอย အပတီၢ် ယိၤကိးဝဲဒၣ်လၢ ซอย လဲၤနုာ်လီၤဃိဝဲဒၣ်ပှၤဟံၣ်တဖျၢၣ်န့ၣ် လၢပှၤဟံၣ်ပူၤန့ၣ်ဒီး အိၣ်ဝဲဒၣ်ပှၤခံဂၤတဲဝဲ အမံၤလၢ စဲနီၤ တဂၤ အသးအိၣ် 36 နံၣ် ကီၢ်ပယီၤဖိတဲဝဲဒၣ် အိၣ်စ့ၢ်ကီးဒီးအလံာ်အုၣ်သးကစီဒီ passport တဲဝဲ ဝံၤဘျီဆူမဲာ်ညါတဂၤန့ၣ်ဒီး အပိာ်မုၣ်အမံၤလၢအါဆိ အသးအိၣ်ဝဲဒၣ်အနံၣ် 40 တၢ်တဂၤအံၤန့ၣ် ကဲပှၤကီၢ်ပယီၤက့လီၤ ဘၣ်ဆၣ်သနာ်က့ဒီး အလံာ်အလဲၢ်တအိၣ်နီတမံၤဘၣ်န့ၣ်လီၤ. တဲဝဲဒၣ်လၢ ไม่พบเอกสารยืนยันตัว အလံာ်အလဲၢ်တအိၣ်နီတမံၤဘၣ် အခီပညီ ဟဲအိၣ်ဟုၣ်လၢယိၤကီၢ်ပူၤလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ကကးအံၤ တဲဝဲတုၤမ့ၢ်လၢပှၤဃိဝဲဒၣ်လၢပှၤခံဂၤအံၤ အဒၢးပူၤဘျီန့ၣ် ထံၣ်ဘၣ်ဝဲဒၣ်တၢ်လၢအကမၣ်တၢ်သိၣ်တၢ်သီတဘျုးခါညါ ကွဲးဝဲဒၣ်လၢယိၤကျိာ်တဲဝဲ จากการตรวจค้นภายในบ้าน พบสิ่งของผิดกฎหมายหลายรายการ တဘျုးမံၤတဲဝဲ ประกอบไปด้วย หนึ่ง ระเบิดมือ MK2 จำนวนหนึ่งลูก တၢတခါန့ၣ် စုမ့ၣ်ပိၢ် MK2 တဖျၢၣ်တဲဝဲဒၣ်, ခံခါတခါန့ၣ် ปืนจุดสองสอง จำนวนหนึ่งกระบอก อาวุธปืนสั้น အဝဲန့ၣ်ကျိထူထူဧါသၢ ထူထူ အဖုၣ်တကျီၣ်တဲဝဲဒၣ်, ဝံၤဘျီန့ၣ် သၢခါတခါန့ၣ် ปืนยาวจุดสองสอง ดัดแปลงสภาพ จำนวนหนึ่งกระบอก သၢခါတခါန့ၣ် ကျိထူထူက့လီၤ တၢ်မ့ၢ်အထီတဲဝဲဒၣ်, တၢ်တခါအံၤန့ၣ်ဒီး ดัดแปลงสภาพ န့ၣ် အခီပညီ တဒံးအလီၢ်လီၢ်လၢၤဘၣ်, တ့က့ၤဝဲဒၣ်လၢအဂၤတမျိုး, သူလၢဒုးယၤတကပၤကွၢ်လၢယတဲတဘၣ်ဘၣ် တၢ်တခါန့ၣ်လီၤ. ဝံၤဘျီလွံၢ်ခါတခါန့ၣ် ปืนลูกซองไทยประดิษฐ์ หนึ่งกระบอก လွံၢ်ခါတခါန့ၣ် တဲဝဲဘီးကါ လၢပှၤတ့လၢယိၤကီၢ်န့ၣ် တကျီၣ်, ယဲၢ်ခါတခါန့ၣ် တဲဝဲလၢ ลูกกระสุนปืนลูกซอง จำนวนหนึ่งนัด ယဲၢ်ခါတခါန့ၣ် ဘီးကါအချံတဖျၢၣ်, ဝံၤဘျီန့ၣ် ဃုခါတခါန့ၣ် ลูกกระสุนปืนขนาดจุดสามแปด 11 นัด ဃုခါတခါန့ၣ် ကျိဖိအချံအသၢ အဝဲ အဆၢတရံးဖိ 38 မမ ခဲလၢာ်န့ၣ် 11 ဖျၢၣ်, နွံန့ၣ် ลูกกระสุนขนาดจุดสองสอง จำนวนเจ็ดนัด ဝံၤဘျီန့ၣ်ဒီး ကျိထူထူအချံန့ၣ် ခဲလၢာ်နွံဖျၢၣ်, ဃိးအကတၢၢ်န့ၣ် ลูกกระสุนขนาด 5.56 จำนวนหนึ่งนัด တၢ်တခါန့ၣ် ကျိပှၤသူလၢဒုးယၤအပူၤ အချံတဖျၢၣ်တဲဝဲဒၣ်, ယဲၢ်ဆၢတရံးဖိ 56, အဝဲန့ၣ်ဒီးမ့ၢ်ဝဲဒၣ် တၢ်ဖိတၢ်လံၤလၢဘၣ်တၢ်ထံၣ်န့ၢ်ချုးဝဲဒၣ်လၢပှၤခံဂၤအံၤ အဒၢးပူၤတဲဝဲဒၣ်ကကန့ၣ်, ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ်န့ၣ် ယိၤပှၤဘၣ်မူဘၣ်ဒါဒံး အမ့ၢ်ယိၤသုးသ့ၣ်တဖၣ် ယိၤပၢၤကီၢ်သ့ၣ်တဖၣ် ပၢပြးသ့ၣ်တဖၣ်န့ၣ်ဒီး ဃိထံဝဲဒၣ် ပှၤခံဂၤအံၤ အတၢ်ဂ့ၢ်တၢ်ကျိၤ ဝံၤဘျီန့ၣ်ဒီး ဟံးဃာ်ဝဲဒၣ်ကျိသ့ၣ်တဖၣ် ကျိချံသ့ၣ်တဖၣ် စုမ့ၣ်ပိၢ်သ့ၣ်တဖၣ် ဝံၤဘျီန့ၣ်ဒီး ဖီၣ်ဝဲဒၣ်ပှၤခံဂၤအံၤ လဲၤဆှၢဝဲဒၣ်လၢမဲၢ်ဆီးပၢၤကီၢ်ရူၢ် ဒ်သိးဒီး ကဘၣ်လိာ်ဘၢလိာ်ကွီၢ်ဝဲဒၣ်လၢရူလၢတ့ဆူမဲာ်ညါ ဒ်သိးဒီး ကီၢ်ကၠီၣ်တဲၣ်အတၢ်သိၣ်တၢ်သီတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်ပှၤခံဂၤအံၤ မ့ၢ်အဘၣ်ထွဲဖဲလဲၣ်တဒူၣ်လဲၣ် ဖဲလဲၣ်တပၤလဲၣ်ဒုးတဲတဘၣ်ဘၣ်. ယဆိကမိၣ်သးမ့မ့ၢ်လၢအနီၢ်ကစၢ်ဒၣ်ဝဲခံဂၤ ကူၣ်ထီၣ်ဖးလီၤလၢက ပှ့ၤကျိပှ့ၤဝၣ် ကဟးဆ့ၣ်ကွၢ်တၢ်သးလီၤဒုးအလဲၤသးတသ့ဘၣ်. ယဆိကမိၣ်သးကဘၣ်မ့ၢ်ပှၤတဖုဖုပှၤတကျးကျး အတၢ်လီၤ. ဘၣ်တဘၣ်န့ၣ်ဒီးမ့ၢ် ကမၤလဲၤမၤကၤအီၣ်တၢ်တဒူၣ်အံၤဃီဒီး ပတဲတသ့ဘၣ်. ပကွၢ်လၢတၢ်ဂီၤန့ၣ်ဒုး တၢ်န့ၣ်ပာ်ဒီးဃဲးပာ်ဒီးကွၢ်တဘျုးမျိုးညါအံၤ ပှၤတဂၤ တဘျုးမျိုးညါအတၢ်န့ၣ် ပာ်ဒီးဃဲးဒ်သိးဒီးပှၤဝဲလူၢ်ဃဲးဖးထီဟးကျီလိာ်သး လၢကျဲမုၢ်ပူၤလၢမုၢ်နၤဃီဒ်န့ၣ် ဃဲးတဘျုးဘ့ၣ်ညါ တၢ်ပတၢ်တကွဲးလီၤဝဲခဲလၢာ်ဘၣ်ဃီ, မ့ၢ်ကွဲးလီၤဝဲခဲလၢာ်န့ၣ် တဂၤမျိုးဘၣ်တၢ်အံၤ, ပာ်ဒီးထးလူဖဲန့ၣ် ပာ်ဒီးဃဲးဖဲန့ၣ်, ပာ်ဒီးမတၤဒ်လဲၣ်ကိးဝဲ ပှၤဒွဲၣ်ဝဲဒၣ်ပိ အဝဲအဖျၢၣ် ကရံၣ်ဒံၣ်ဖိဒူၣ်န့ၣ်, ဖျၢၣ်ညွံဒူၣ်န့ၣ် ပှၤဒွဲၣ်ပိပှၤစၢးလိာ်သးတၢ်ဒူၣ်န့ၣ် နဖုပှၤတဂၤဧၢ, ယိၤကိးဝဲဒၣ် ระเบิดปิงปอง ပာ်ဃုာ်က့ၤအတၢ်န့ၣ်, အကွဲးလီၤဝဲဒၣ်တလၢာ်ဘၣ်ခီ, ကွၢ်လၢတၢ်ဂီၤန့ၣ် ပာ်တဘျုးမျိုးညါ, အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤဖီၣ်ချုးဝဲဒၣ်ပှၤခံဂၤ လၢအိၣ်ဒီးတၢ် စုကဝဲၤလၢအဟံၣ်ပူၤဃီပူၤလၢမဲၢ်ဆီးအဝ့ၢ်ပူၤန့ၣ်လီၤ. ဒီးဘၣ်ပလီၢ်သူၣ်ပလီၢ်သး ဒီးတၢ်တခါအံၤန့ၣ်ဒုး တမ့ၢ်တၢ်လၢအဘၣ်တၢ်သိၣ်တၢ်သီဘၣ်. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.